စီၤပၤဖိခွါအူတ့ၢ် တၢ်စံးဝဲတဘျီ, ကိၢ်စးဖံးန့ၣ် နီၢ်ပၤမုၣ်ဖိအိၣ်ဝဲတဂၤ, ဘၣ်တနံၤ အဝဲအိၣ်တဆူၣ်နါမါန့ၣ်လီၤ. အဃိမံလီၤဝဲလၢအလီၢ်မံဒီး ကးဘၢအသးဒီးသတူၢ်အဂီၢ်ဘူးဘူးဖိတဘ့ၣ်လီၤ. ဖဲန့ၣ်အခါ ထိၣ်ဖးဒိၣ်တဘ့ၣ်ယူၤလၢတၢ်ဖးဖီလီၤ. ကွၢ်လီၤဝဲ ထံနီၢ်ပၤမုၣ်ကးဘၢအသးဒီးသတူၢ်ဂီၢ်ဂီၢ်ဒီး ဆိကမိၣ်ဝဲလၢတၢ်ညၣ်အဃိ, ယူၤလီၤဒီးစီၤဆှိကွံာ်နီၢ်ပၤမုၣ်ဆူတၢ်လီၢ်ယံၤန့ၣ်လီၤ. ယူၤဝဲတုၤလၢအယံၤ, တုၤလၢသ့ၣ်ဖးဒိၣ်တထူၣ်အခံန့ၣ်လီၤ. ဖဲန့ၣ်နီၢ်ပၤမုၣ်ဟၢဖၢဆါထီၣ်ဒီး ကိးဝဲတကဲလၢၤအဃိ, အိၣ်ဖျဲၣ်ထီၣ်အဖိခွါဖဲသ့ၣ်ဒ့တဖၣ်အကျါန့ၣ်လီၤ. ဖိသၣ်ဖိစးထီၣ်ဟီၣ်ဝဲ, ဒီးဖဲန့ၣ်ထိၣ်ဖးဒိၣ်သးကညီၤဘၣ်ဖိသၣ်ဖိအဃိ, ယူၤကွံာ်ဝဲဆူတၢ်လီၢ်အဂၤဒီး ပာ်တ့ၢ်တၢ်ဒီဖိမိၢ်ခံဂၤလၢသ့ၣ်ခံန့ၣ်လီၤ. ပူၤကွံာ်တစိၢ်ဖိ, အံၤသ့ၣ်ခံဂၤဟဲဘၣ်ဝဲဒီး နၢ်ဟူဝဲဖိသၣ်ဟီၣ်သီၣ်န့ၣ်လီၤ. ဖဲကွၢ်ထီၣ်ဝဲဆူတၢ်ဖီခိၣ်ဒီး ထံၣ်ဝဲလၢနီၢ်ပၤမုၣ်စိာ်ဒီးအဖိတဂၤန့ၣ်လီၤ. အဝဲသ့ၣ်လဲၤထီၣ်မၤန့ၢ်တၢ်ဒီဖိမိၢ်ခံဂၤဒီး ဟဲက့ၤပာ်လီၤဝဲဆူတၢ်ဖီလာ်န့ၣ်လီၤ. ဖိသၣ်အမံၤမ့ၢ်ဝဲအူတ့ၢ်, ဒီးအခီပညီမ့ၢ်ဝဲ ဘှ့ၣ်မုၢ်ပစီးန့ၣ်လီၤ. တုၤအဒိထီၣ် မ့ၢ်ပှၤလၢအဂံၢ်ဆူၣ်သူၣ်ဒူသးဒူဒီး လဲၤခီဖျိဘၣ်တၢ်အါမံၤလၢပှၢ်ပူၤန့ၣ်လီၤ. ဘၣ်တနံၤ အံၤသ့ၣ်စံးဘၣ်နီၢ်ပၤမုၣ်, ဖဲမဟါထါန့ၣ် ဖဲယဒွးဆးလၢမူခိၣ်အခါ, အစၢၤဟဲထီၣ်လၢစီၤပၤလၢကိၢ်စးဖံးန့ၣ်သံလံန့ၣ်လီၤ. နီၢ်ပၤမုၣ်စးထီၣ်ဟီၣ်ကစွံဒံးအဃိ, ယံၤသ့ၣ်သံကွၢ်ဝဲ, ဘၣ်မနုၤလၢနဘၣ်ဟီၣ်လဲၣ်. ဒီးစံးဆၢဝဲ, စီၤပၤတဂၤန့ၣ် မ့ၢ်ယဝၤန့ၣ်လီၤ. အံၤသ့ၣ်တဂၤအိၣ်ဒီးတနၢ်တဖျၢၣ်, အပျံၤအိၣ်ဝဲ 12 ဘိန့ၣ်လီၤ. အဝဲဟ့ၣ်လီၤဝဲအူတ့ၢ်လီၤ. နီၢ်ပၤမုၣ်စ့ၢ်ကီး ဟ့ၣ်လီၤဝဲအဖိခွါထံဖှံထူတဘိ, ပသံးဒီးသတူၢ်အဂီၢ်ဘူးဘူးတဘ့ၣ်ဒီး, လဲၤဆှၢအူတ့ၢ်လၢတၢ်လီၢ်အဘူးဒီးကိၢ်စးဖံး, ဖဲတၢ်လီၢ်လၢအပၢ်စီၤပၤပၢတၢ်န့ၣ်လီၤ. လဲၤဘၣ်ဝဲလၢအါသီတီၢ်ပူၤဒီး, တုၤဝဲလၢဝ့ၢ်အတြဲၤမဲာ်ညါဘၣ်ဆၣ်, တြဲၤပံာ်တံၢ်အသးလီၤ. အဝဲကိးပသူဒီး ပှၤခိးတၢ်ဖိဟဲသံကွၢ်အီၤလၢ အလိၣ်ဘၣ်တၢ်မနုၤလဲၣ်န့ၣ်လီၤ. အဝဲစံးဆၢ, ယမ့ၢ်စီၤပၤလၢအသံကွံာ်တဂၤဖိခွါန့ၣ်လီၤ. ပှၤခိးပဲတြီလဲၤဃ့ၢ်ကိးတၢ်ခိၣ်တၢ်နၢ်ဒီး, အဝဲသ့ၣ်ဟဲကွၢ်ဝဲဒီးသံကွၢ်ဝဲဒၣ်, နတဲလၢနကဲစီၤပၤဖိခွါ, နအိၣ်ဒီးတၢ်အုၣ်သးမနုၤတဖၣ်လၢနမိၢ်ဟ့ၣ်လီၤနၤလၢ အကဒုးနဲၣ်နၤလၢနမ့ၢ်စီၤပၤဖိနီၢ်ကီၢ်လဲၣ်. အဝဲထုးထီၣ်အထံဖှံထူ, ပသံး, ဒီးတၢ်ကံးညာ်သတူၢ်အဂီၢ်ဘူးဘူးတဘ့ၣ်န့ၣ်လီၤ. တၢ်ခိၣ်တၢ်နၢ်တဖၣ်စံးဝဲဒၣ်, မ့ၢ်နီၢ်ကီၢ်လီၤ. အဝဲကဘၣ်ကဲပစီၤပၤန့ၣ်လီၤ. ဒီးအူတ့ၢ်ကဲထီၣ်ဘၣ်စီၤပၤဖဲန့ၣ်လီၤ. ဘၣ်တနံၤ, အူတ့ၢ်ဘၣ်သးဒုးနဲၣ်အတၢ်သ့တၢ်ဘၣ်ဆူကမျၢၢ်လီၤ. အဝဲဒ့ထီၣ်တနၢ်န့ၣ်လီၤ. ဖဲဒ့လီၤဝဲတဘီ, ကဆီဒီးတၢ်မံၤလၢ်တဖၣ်ဟဲလၢတၢ်လီၢ်အယံၤဒီး ဟဲဒိကနၣ်ဝဲလီၤ. ဒ့လီၤဝဲခံဘီတဘီ, ပှၤကညီဒီးတၢ်နါတဖၣ်ဟဲကနၣ်ဝဲဒီး ကမၢကမၣ်ဘၣ်ဝဲတၢ်ဒ့တခါအံၤန့ၣ်လီၤ. ဖဲအဒ့လီၤဝဲသၢဘိန့ၣ်, ကယဲၢ်ကဆီခဲလၢာ်တဖၣ်ဟဲက့ၤကဒါက့ၤဒီး တီၢ်လီၤဘါထီၣ်အီၤန့ၣ်လီၤ. တနၢ်တၢ်ဒ့အံၤ ဘၣ်တၢ်စံၣ်တဲၤအီၤလၢအူတ့ၢ်အထံဖိကီၢ်ဖိတဖၣ်အကျါအါမးလီၤ. တယံာ်ဘၣ်, တနၢ်လီၤလးတဖျၢၣ်အံၤ ဟူးထီၣ်သါလီၤဆူကီၢ်အဂၤတဖၣ်န့ၣ်လီၤ. စီၤပၤလၢကီၢ်အဂၤတဘ့ၣ်နၢ်ဟူဝဲတနၢ်တဖျၢၣ်အံၤအတၢ်လီၤလးဒီး သးလီဘၣ်ဝဲန့ၣ်လီၤ. အဝဲမၢလီၤပှၤစုသ့ခီၣ်ဘၣ်လၢ ကဘှီထီၣ်န့ၢ်အီၤကဆီလၢသ့ၣ်တဒုန့ၣ်လီၤ. မၤကအိၣ်တုၤပှၤကညီနုာ်လီၤတြီၢ်, ဘှီဆၢစဲဘူးတဖၣ်အါအါ ဖှူဝါအီၤဒီဒုညါ, ဆွဲဒီးပျံၤလၢကဒုးဟူးဝါအကမျိၤ, အနၢ်, အမဲၢ်ကိၢ်, ဒီးအခိၣ်ယၢ်ခီယၢ်ခီသံဝဲအဂီၢ်န့ၣ်လီၤ. ဝံၤအလီၢ်ခံ, မၢပှၤကညီလဲၤနုာ်ထုးလီၤဆူကဆီအပူၤဒီး လဲၤဝဲဆူအူတ့ၢ်အအိၣ်န့ၣ်လီၤ. အူတ့ၢ်ထုးထီၣ်တနၢ်ဒီးဒ့ဝဲန့ၣ်လီၤ. ဘၣ်ဆၣ်ကဆီတဒုဟးဒၣ်အတၢ် တကနၣ်အူတ့ၢ်ဘၣ်ဒီး, လၢကဆီဘၣ်ပိာ်ထွဲစီၤပၤအူတ့ၢ်အလီၢ်န့ၣ်, စီၤပၤအူတ့ၢ်ဘၣ်လူၤပိာ်ထွဲကဆီအခံန့ၣ်လီၤ. ဖဲအလဲၤပိာ်ဝဲတုၤလၢစီၤပၤတဂၤလၢ အသးလီဘၣ်အတနၢ်တဖျၢၣ်န့ၣ်အထံကီၢ်ပူၤဒီး, တၢ်ဖီၣ်ထၢနုာ်အီၤဆူဃိာ်ပူၤလီၤ. တချုးလၢပှၤဟံးန့ၢ်ကွံာ်အတနၢ်ဘၣ်န့ၣ်, စံးဝဲတနၢ်အံၤ နမ့ၢ်တသ့ၣ်ညါအတၢ်သမူဘၣ်န့ၣ်, နဒ့တန့ၢ်ဘၣ်. ဖဲပှၤလဲၤတဲဘၣ်စီၤပၤတၢ်ဂ့ၢ်အံၤန့ၣ်, စီၤပၤစံးဘၣ်အပျဲၢ်, မၢသိၣ်လိပှၤတဂၤဂၤ, တုၤပှၤလဲၤတဲဘၣ်အီၤဒီးအဝဲစံးဆၢ, ပှၤထဲတဂၤလၢယကသိၣ်လိအီၤန့ၣ် မ့ၢ်စီၤပၤအဖိမုၣ်န့ၣ်လီၤ. စီၤပၤသးခုလၢကဒ့ဘၣ်တနၢ်န့ၣ်လီၤ. ဒီးမၢလီၤအဖိမုၣ်တဂၤလၢကဘၣ်ဒ့လိတနၢ်န့ၣ်လီၤ. အဝဲပာ်နုာ်အဖိမုၣ်လၢဒၢးလီၤဆီလၢတၢ်သးကံၢ်တဖျၢၣ်အပူၤန့ၣ်လီၤ. ဒီးပာ်အူတ့ၢ်လၢဘးခီတကပၤ, တဲဘၣ်အူတ့ၢ်လၢနီၢ်ပၤမုၣ်ဖိအံၤအမဲာ်ဘျီၣ်န့ၣ်လီၤ. လဲၤပာ်ဃီၤဝဲအဖိမုၣ်လၢဒၢးဝဲတခီဒီး, တဲဘၣ်အဖိမုၣ်လၢအူတ့ၢ်အံၤ, အမဲာ်သၣ်ပှဲၤဒီးတၢ်ဖျၢၣ်သွံလီၤသးဘၣ်အၢဒိၣ်မးလီၤ. နီၢ်ပၤမုၣ်ဖိဟဲမၤလိအသးကိးနံၤဒဲးလီၤ. ဘၣ်ဆၣ်မၤလိဝဲတဘၣ်ဘၣ်လီၤ. ဒီးအူတ့ၢ်အသးတထီလၢၤဘၣ်ဒီးစံးဘၣ်အီၤ, နီၢ်ပၤမုၣ်ဘျီၣ်မဲာ်ဧၢ, မ့ၢ်နအီၣ်ရီၤဒိၣ်မးလဲၣ်. ဖဲစီၤပၤဖိမုၣ်နၢ်ဟူဒီး အသးထီၣ်ဝဲဒီးအဝဲစံးဆၢ, ပှၤလီၤသးဘၣ်အၢမဲာ်သၣ်ပှဲၤထဲတၢ်ဖျၢၣ်သွံတဂၤဧၢ, နသိၣ်လိယၤတကျၢၤဘၣ်တခီလီၤ. အူတ့ၢ်စံးဘၣ်အီၤ, ဘၣ်မနုၤလၢနစံးလၢယလီၤသးဘၣ်အၢလဲၣ်. အဝဲစံးဆၢ, ဘၣ်မနုၤနစံးလၢယမဲာ်ဘျီၣ်လဲၣ်. ထဲန့ၣ်တဘျီ, အူတ့ၢ်အိးထီၣ်ကွၢ်ယၢ်ဘျးသဒၢဒီး, အဝဲသ့ၣ်ထံၣ်လိာ်အသးဒီး အဲၣ်ဘၣ်လိာ်အသးန့ၣ်လီၤ. တစိၢ်ဖိအူတ့ၢ်သံကွၢ်အီၤလၢ, နကဃ့ၢ်ပိာ်ယခံဧါ. အဝဲအၢၣ်လီၤဝဲဒီးစံးဘၣ်အူတ့ၢ်, လၢနီပူၤအံၤ ကဆီတဖၣ်ဃ့ၢ်ချ့မးလီၤ. ပမ့ၢ်တဃ့ၢ်ဒုးအီၤဘၣ်န့ၣ် ပဃ့ၢ်တပူၤဘၣ်. နီၢ်ပၤမုၣ်ဖိလဲၤဆူအပၢ်အိၣ်ဒီးစံးဝဲဒၣ်, သရၣ်လါအၢတဂၤန့ၣ် စံးဝဲလၢယဘၣ်မၤန့ၢ်ထူထၢၣ်စ့ထၢၣ်, ဒီးတၢ်မျၢ်ပလဲထၢၣ်လၢ ကလဲၤလုၢ်ထီၣ်တၢ်လၢပှၢ်ပူၤဒီး ယဒ့တနၢ်ကဘၣ်ဝဲလီၤ. စီၤပၤဟ့ၣ်လီၤကယဲၢ်တၢ်လၢအဃံဝဲတဖၣ်န့ၣ်လီၤ. ဒီတနံၤ, နီၢ်ပၤမုၣ်ဖိဒီးအူတ့ၢ်ဒၢးထီၣ်ခူသူၣ်ကဆီဒီးဃ့ၢ်ကွံာ်ဝဲလီၤ. ကျဲလဲၤဆူကိစၢ်ဖံးန့ၣ် ယံာ်ဝဲ 7 လါလီၤ. အခီၣ်ထံးန့ၣ် ပှၤတသ့ၣ်ညါနီတဂၤဘၣ်. ဘၣ်ဆၣ်ဖဲပှၤပာ်သးလၢကဆီလီၤမၢ်တဒု, ဒီးတထံၣ်နီၢ်ပၤမုၣ်ဖိဒီးအူတ့ၢ်လၢၤဘၣ်ဒီး, တဲဘၣ်ဝဲစီၤပၤ, ဒီးစီၤပၤမၢလီၤဝဲလၢပှၤကလဲၤဃုကွၢ်က့ၤန့ၣ်လီၤ. ပှၤလဲၤဃုပိာ်ထွဲယံာ်ဝဲ 7 သီလံလီၤ. လူၤဝဲဒီးကဆီဘၣ်ဆၣ်, နီၢ်ပၤမုၣ်ဖိဖှံလီၤတ့ၢ်ထူဒီးစ့တဖၣ်လၢကျဲ, ပှၤလူၤတၢ်ဖိတဖၣ်ပတုာ်ကဆီဒီး ခိးထၢဝဲထူဒီးစ့တဖၣ်လီၤ. တၢ်မျၢ်ပလဲအထၢၣ်တဖျၢၣ်လီၤတဲာ်ဖဲတၢ်လီၢ်န့ၣ်လီၤ. အဃိပှၤလူၤတၢ်ဖိတဖၣ် အိၣ်လၢပှၢ်ပူၤအလါဘၣ်အလါန့ၣ်လီၤ. အူတ့ၢ်ဒီးနီၢ်ပၤမုၣ်ဖိတခီ က့ၤဘၣ်ဝဲမုာ်မုာ်ခုၣ်ခုၣ်န့ၣ်လီၤ. တၢ်မျၢ်ပလဲလၢပှၤတထံၣ်ဒံးဘၣ်တဖၣ် အိၣ်ဒံးဝဲအါမးလၢဟီၣ်ခိၣ်လာ်ဒီး အိၣ်ဝဲတုၤမုၢ်မဆါတနံၤလီၤ. ဒီးဘၣ်တဘၣ်ကအိၣ်ဒံးဝဲလၢဟီၣ်ခိၣ်ချၢလီၤ.